နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ တချုးလၢယကတဲပၠးတံၤသကိးသ့ၣ်တဖၣ်လၢတၢ်ဂ့ၢ်တၢ်ကျိၤလီၤဆီတခါဘၣ်န့ၣ်ဒီး ယကပာ်ဖျါထီၣ်ဆိပာ်စၢၤပှၤလၢအဆှၢဃီၤတၢ်မၤစၢၤလၢတနံၤညါအံၤနီၤ တဂၤအမံၤန့ၣ်လီၤ. တနံၤညါအံၤ ပှၤလၢအဆှၢဃီၤတၢ်မၤစၢၤတဂၤန့ၣ်ဒီး အဝဲမၢယပာ်ဖျါထီၣ်အမံၤန့ၣ်လၢ Jack PK ဒီး Jack PK န့ၣ် အိၣ်ဝဲဒၣ်လၢ Hamilton Ontario ကီၢ် Canada အဝဲဒၣ်ဆှၢဃီၤစ့လၢယစုပူၤန့ၣ် 17,795 စတၢ်. အ 95 စတၢ်ခါန့ၣ် ပှၤဟ့ၣ်ယၤထီၣ်ဘးတဘးနီၤ. အဃိသတးဒီးန့ၣ် စ့န့ၣ် ယဒိးန့ၢ်ဘၣ်ဝဲဒၣ် 17,000 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် Jack PK န့ၣ် မၢလီၤဃာ်ယၤ တဲဝဲဒၣ်လၢမၢသွီနုာ်ဃီၤစ့တခါအံၤ လၢသရၣ်ဖိလါမုၢ်ယူပူၤအ bank account န့ၣ် 85,000 ပီၢ်, တၢ် 85,000 ပီၢ်အံၤန့ၣ် ယသွီနုာ်ဃီၤန့ၢ်အီၤဝံၤလံ. ဂ့ၤဂ့ၤဘၣ်ဘၣ်လီၤ. အဝဲဒၣ်ကဆီၣ်ထွဲမၤစၢၤဝဲဒၣ်လၢတဲဝဲဒၣ် လၢဘျးအ့ၣ်တကပၤ, အဝဲအံၤမ့ၢ်ဝဲဒၣ်တၢ်ဆီၣ်ထွဲလၢသုးတကပၤန့ၣ်လီၤ. ဝံၤဘျီန့ၣ် အစ့အိၣ်တ့ၢ်က့ၤဝဲဒၣ် 24,800 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Jack PK အိၣ်ဝဲဒၣ်လၢဝ့ၢ် Hamilton Ontario ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ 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 လဲၤကဒါက့ၤလၢတၢ်ဂ့ၢ်လီၤတိၢ်လီၤဆီတခါကဒီးနီၤ. တၢ်ဂ့ၢ်တခါအံၤ ယဟံးန့ၢ်ဝဲဒၣ်လၢ Daily News အဝဲဒၣ်ကဲဝဲဒၣ်တၢ်ဂ့ၢ်တၢ်ကျိၤလၢနီၢ်ဖိကၠီဖိ နီၢ်ပိာ်ခွါပိာ်မုၣ်သ့ၣ်တဖၣ် အတၢ်ဂ့ၢ်ကီလၢအဘၣ်သဂၢၢ်ဝဲဒၣ်ဒီးအဲၣ်ဒိးသံကွၢ်ဝဲဒၣ်ကသံၣ်သရၣ်န့ၣ်လီၤ. တၢ်တဂၤအံၤန့ၣ် အဝဲဒၣ် Daily News ကွဲးဝဲဒၣ်တၢ်ကွဲးတခါန့ၣ် နီၢ်ကီၢ်န့ၣ် လၢလါထီၣ် 14 သီလံ တနံၤညါ 18 သီလံ. ယဆိကမိၣ်ဒီးယကတဲပၠးတံၤသကိးဒီး ယသ့ၣ်နံၤဖးသီသ့ၣ်နံၤဖးသီ နီၢ်ဘၣ်မၤဟိထီၣ်အဆၢတစဲးဖိဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်ကၠးအံၤ တဲကိးမုၢ်နံၤခဲကိးပှၤကဆိကမိၣ်ဘၣ်ဖုးယၤ လၢအတအဲၣ်လိာ်ဒိၣ်ဒိၣ်ဘၣ်. တနီၤနီၤန့ၣ် ဟဲ comment လိာ်ကွဲယၤလံလၢ YouTube ပူၤန့ၣ် တဲဝဲနတၢ်ကစီၣ်ဒံးကဲထီၣ်က့ၤနမီထိၣ်လံဧါသု တဲဝဲ. အဃိသတးဒီးယဘၣ်မၤစၢၤထီၣ်က့ၤတစဲးဖိ. တၢ်ဂ့ၢ်တခါအံၤန့ၣ် ကွဲးဝဲဒၣ်ဖဲ 14, 11, 2021 နီၢ် ဖဲဖးဖီမုၢ် 12 အဝံသးစူၤ ဖးဖီမုၢ် 15 ပနံးန့ၣ်လီၤ. ကဲ တၢ်ကွဲးတခါအံၤန့ၣ် ကွဲးဝဲဒၣ်လၢအခိၣ်တီကဲဝဲဒၣ်တၢ်သံကွၢ် Doctor O နီၢ် တၢ်သံကွၢ်အခိၣ်တီန့ၣ် Doctor O ကွဲးလီၤဝဲဒၣ်လၢ ลุง 59 งง น้ำรักหยดแหมะ แม้ความต้องการยังสูง แต่ทำไงให้กลับมาพุ่งอีกครั้ง နီၢ် Doctor O ပာ်ဖျါထီၣ်ဝဲအခိၣ်တီတဲဝဲဒၣ်ဒ်အံၤ နီၢ် တံၤအသးအိၣ်ဝဲဒၣ် 59 နံၣ်တဂၤ နီၢ် တၢ်ကီတၢ်ခဲလၢအဘၣ်သဂၢၢ်ဝဲဒၣ်န့ၣ် တဲဝဲဒၣ်လၢ သးတၢ်တကျီၣ်န့ၣ် လၢညါန့ၣ် တဲဝဲဒၣ် အဝဲခးဖှီၣ်ဆူၣ်မး နီၢ် ခးဖှီၣ်တပျၢ်ဃီန့ၣ် ကဘၣ်လၢတချံတချံဘျဲၣ်တဲဝဲဒၣ် မ့မ့ၢ်တခီညါအံၤ သွၣ်သံကလၤတဲဝဲဒၣ်နီၢ် အဃိသတးဒီးန့ၣ် တၢ်တဖှီၣ်ဒ်သိးလၢညါလၢၤဘၣ်နီၢ် ကဘၣ်မၤဒ်လဲၣ် Doctor O ဧၢ တဲဝဲ. တၢ်တခါအံၤန့ၣ်ဒီး မ့ၢ်ဝဲဒၣ်တၢ်လၢ အလီၤ ပကတဲဒ်လဲၣ် လီၤဘၣ်ယိၣ်လၢသးဂီၢ်မးနီၢ်. အဃိသတးန့ၣ် အပတီၢ်တုၤလၢအဝဲဒၣ်ဘၣ်ကွဲးထီၣ်ဝဲဒၣ်တၢ်ပရၢနီၢ် ဆူ Doctor O အအိၣ်သံကွၢ်သံဒိးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ်လီၤ. အဝဲကွဲးဝဲဒၣ်ဒ်အံၤနီၢ် ဆူ Doctor O နီၢ် สุขุมวิท 51 နီၢ် တၢ်လၢ สุขุมวิท အကျဲန့ၣ် အိၣ်အဘူးရးမးနီၢ် ကဲဝဲဒၣ် ကျဲဖိကျဲဆှၣ် အနီၣ်ဂံၢ် 51 နီၢ် ဆူ Doctor O สุขุมวิท နီၣ်ဂံၢ် 51 တဲဝဲဒၣ် နီၢ် တဲဝဲခါခါအံၤန့ၣ် နီၢ် သးဝဲန့ၣ် တမ့ၢ်သးညါဘီၣ်လၢၤဘၣ် နီၢ် သးသးအိၣ်ဝဲဒၣ် 59 နံၣ်လံ. ဒီးတဲဝဲဒၣ်သးမ့ၢ်ပိာ်ခွါတဂၤ နီၢ် သးညါဒုးပှၢ်ထီၣ်လံ ဘၣ်ဆၣ်သနာ်က့ဒီးန့ၣ်ဒီး မ့မ့ၢ်လၢတၢ်လိၣ်ဘၣ်တကပၤန့ၣ်ဒုး နတလိၣ်တဲလၢၤဘၣ် တဲဝဲဒၣ်ဒ်န့ၣ် နီၢ် ယိၤတဲဝဲဒၣ်လၢ มีความต้องการมาก แม้ว่าจะอายุมากขึ้น နီၢ် သးညါဒီးပှၢ်ထီၣ်လံ တဲဝဲဒၣ် မ့မ့ၢ်လၢတၢ်ဂ့ၢ်တၢ်ကျိၤတခါဒုး သးတဆီၣ်လီၤသးသးနီတစဲးဘၣ် နီၢ် လၢသးညါဘီၣ်ခါန့ၣ် ဆူၣ်ထဲလဲၣ်န့ၣ် 59 နံၣ်လံန့ၣ် ဆူၣ်ထဲန့ၣ်လီၤ တဲဝဲ. နီၢ် အခီပညီန့ၣ် ဂၢၢ်ဂၢၢ်ကျၢၤကျၢၤဒံးဒၣ်တၢ်လီၤ နီၢ် တတ့စၢ်လီၤအဂံၢ်ဘါနီတစဲးဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢသးညါဒီးတမီၢ်အံၤလံ နီၢ် သးတၢ်လိၣ်ဘၣ်သ့ၣ်တဖၣ်န့ၣ် နီၢ် ဒ်သိးယတဲမုၢ်ကီးန့ၣ်လီၤ ဒ်သိးဒီးလၢသးညါဘီၣ်အဆၢကတီၢ်ခါန့ၣ်လီၤ. နီၢ် မ့မ့ၢ်လၢလီမံခိၣ်တၢ်ဂ့ၢ်န့ၣ်ဒုး ကိးမုၢ်နံၤဒဲးသးမၤကဲ တဲဝဲဒၣ်ဒ်န့ၣ် နီၢ် နီၢ်ကီၢ်န့ၣ်ဒုး သးသ့ၣ်ညါလီၤသးသးကစီၣ်ဒီး တဲဝဲသးညါပှၢ်လံ 59 နံၣ်လံ နီၢ် သးဂုာ်ကျဲးစၢးပၢၤသူၣ်ပၢၤသး ကီၤသူၣ်ကီၤသး နီၢ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါန့ၣ် နီ အခီပညီန့ၣ်ဒီး သးသ့ၣ်ညါလီၤသးသးမး သးသးနံၣ်တမီၢ်အံၤလံန့ၣ် ကြၢးဘၣ်လၢသးဆဲးက့ၤခံသီတဘျီ သၢသီတဘျီ ယဲၢ်သီတဘျီ တမ့ၢ်တၢ်လၢၤဘၣ် တဲဝဲဒၣ်တၢ်တခါ ကိးမုၢ်နံၤဒဲးန့ၣ် ဒုးပိာ်ပုၢ်လိာ်တၢ်ဒီးဟူးထဲထဲဒံးတၢ်တၢ်လီၤ တဲဝဲဒၣ်တဆီၣ်လီၤသးနီတကဲးဘၣ်. အဃိသတးဒီးန့ၣ်ဒီး တဲဝဲဒၣ်တၢ်လၢသးသ့ၣ်ညါဘၣ်တခါန့ၣ် ပှၤသးမၤတၢ်ဘၣ်အီၤဘျဲနၤဧၢ တဲဝဲဒၣ် မ့မ့ၢ်လၢညါဘီၣ်ခါလၢညါန့ၣ် ဒုးနၤမုာ်ယၤမုာ်မး ဒီးတၢ်ပိာ်မုၣ်တၢ်ညါပှၢ်ထီၣ်တၢ်ဘၣ်တမုာ်ဒိၣ်ဒိၣ်လၢၤတဲဝဲ. အဃိသတးန့ၣ် လၢယိၤကျိာ်တဲဝဲဒၣ် จนทำให้ภรรยารู้สึกรำคาญอย่างเห็นได้ชัด တဲဝဲ. သးသ့ၣ်ညါလၢသးမါန့ၣ် တၢ်ဘၣ်တအဲၣ်ပယီၤဘၣ် သးကွၢ်ဃီမဲာ်န့ၣ် သးသ့ၣ်ညါလံတက့ၢ်လီၤ တဲဝဲဒၣ်. ခီပညီတၢ်ပာ်သူၣ်ပာ်သး တၢ်ပာ်မ့ၤပာ်မါန့ၣ် ဒုးတနံၤတိၢ်နံၤတဲာ်ဒ်သိးလၢညါဘၣ်. နီၢ်ခါခါအံၤန့ၣ် မၤသးဒ်သိးဒီး ဒီးလီၤန့ၢ်ဆူၣ်က့ၤနၤကကန့ၣ်န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲဒၣ်အဝဲန့ၣ်မ့ၢ်တၢ်ကီတၢ်ခဲတခါကဒီး, ဒီးတၢ်ကီတၢ်ခဲပိာ်ထီၣ်အထွဲဒီးအခံလၢအဂၤတခါကဒီး တဲဝဲဒၣ်သရၣ်ဧၢ doctor အိၣ် တဲဝဲဒၣ်, တဲဖဲအံၤလီၤမၢ်ဖဲအံၤလီၤ တဲဝဲဒၣ် ယသံကွံာ်တၢ်တၢ် တၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ်လၢသးကတဲပၠးယနၤလိၤလိၤ တဲဝဲဒၣ် မ့မ့ၢ်လၢညါန့ၣ် သးတၢ်တကျီၢ်န့ၣ်ဒုး ဖဲအဝဲဒၣ်ဝံၤအဆၢကတီၢ်ခါန့ၣ် နထုးတၢ်နပျၢ်ကွၢ်လၢတၢ်ချၢန့ၣ် ဖျိးတပျၢ်ဃီန့ၣ် တချံ တဲဝဲဒၣ် သၢပျၢ်ဘျဲၣ်, ဖျိးထံၣ်န့ၣ် တဘူးကံၢ်တဘူးကီးဘၣ် တဲဝဲဒၣ်. ယိၤတဲဝဲဒၣ် ဖူၣ်ရဲမးတလီၤ တဲဝဲ, ဖျိးဆူၣ်မး, ဘၣ်ဆၣ်သနာ်က့ တဲဝဲဒၣ် ဘၣ်ဆၣ်သနာ်က့ တဲဝဲဒၣ်ခါခါအံၤန့ၣ် တဲဝဲသးတၢ်န့ၣ် တခးဖှီၣ်ဒ်သိးလၢညါလၢၤဘၣ် သရၣ်ဧၢ. ဒီးမ့မ့ၢ်လၢသးအီသံးသးအီမိၢ်န့ၣ် သံးန့ၣ်ဒုးသးအီစဲဃဲၤ, ဘၣ်ဆၣ်သနာ်က့ဒီး တမ့ၢ်လၢသးအီအါဘၣ်. ခီပညီန့ၣ်ဒီး အီမိၢ်အီကိးနံၤဒဲး တဲဝဲ တမ့ၢ်လၢသးအီလီၤကူအီလီၤဘျၢအီလီၤခိၣ်လီၤဆိကန့ၣ်ဒီး တမ့ၢ်ကီးဘၣ်. ခီပညီန့ၣ်ဒီး တပြဲးဖိတပြဲးဖိ သးမၤကကန့ၣ်, မ့မ့ၢ်လၢမိၢ်ထူတကပၤခီန့ၣ် သးအီဘၣ်တနံၤနံၤ, ဘၣ်ဆၣ်သနာ်က့ဒီး ဖဲသးအီတနံၤန့ၣ် တဘျီန့ၣ် တအါန့ၢ်သၢထူဘၣ် တဲဝဲ. အခီပညီန့ၣ် အဲၣ်ဒိးတဲဝဲဒၣ်လၢသး ကွၢ်ထွဲသးတၢ်အိၣ်ဆူၣ်အိၣ်ချ့ကစီဒီလီၤ. သံးဒီးအီၣ်ဒီးအီ အီၣ်ဖဲအကြၢး, မိၢ်န့ၣ်အီၣ်န့ၣ်အီ အီၣ်ဖဲအကြၢး, ဒီးသးတမ့ၢ်ပှၤလၢမံမုၢ်နၤယိာ်ဘၣ်. အခီပညီန့ၣ်ဒီး သးဂုာ်ကျဲးစၢးကွၢ်ထွဲသးတၢ်အိၣ်ဆူၣ်အိၣ်ချ့ဒ်သိးဒီးပှၤညါဘီၣ်ဒံးလီၤ. ဖဲ 9 နၣ်ရံၣ် နၣ်ရံၣ် 10, နၣ်ရံၣ် 10 တခီန့ၣ် သးမံလီၤ တဲဝဲဒၣ်ဒ်န့ၣ်. ယိၤတဲဝဲဒၣ် นอนไม่ดึก, ဘၣ်ဆၣ်သနာ်က့န့ၣ်ဒီး မ့မ့ၢ်လၢ exercise လၢ ออกกำลังกาย တကပၤခီန့ၣ်ဒီး သးတမၤဘၣ်, แต่ไม่ค่อยจะมีเวลาได้ออกกำลังกาย တဲဝဲဒၣ်ဒ်န့ၣ်, သးတ exercise ဘၣ်. ဒီးမ့မ့ၢ်လၢတၢ်အီၣ်တၢ်အီခီန့ၣ် ဒ်သိးဒီးပှၤညါပှၢ်တၢ်အီၣ်သိးန့ၣ် တဲဝဲဒၣ်သးဂုာ်ကျဲးစၢးဟးဆှဲးဝဲဒၣ် တၢ်အီၣ်လၢအိၣ်ဒီးအလုၢ်အိၣ်ဒီးအယဲၢ် တၢ်ဖံးတၢ်ညၣ်လၢအိၣ်ဒီးအလုၢ်အယဲၢ်ဒိၣ်သ့ၣ်တဖၣ်, ထိးညၣ်ဆီညၣ်သ့ၣ်တဖၣ်န့ၣ် သးဟးဆှဲးကျီၢ်ညၣ်သ့ၣ်တဖၣ်န့ၣ် အါတက့ၢ်သးအီၣ်ကဒုလၢဒ့ၣ်ဖိလၢညၣ်ဖိ တဲဝဲဒၣ်အလုၢ်ဆံၣ်နီၤ, အလုၢ်ဆံၣ်အဃိသတးန့ၣ် နအီၣ်ဒီးအဝဲဒၣ် ပကတဲဒ်လဲၣ် အဝဲနကဖုဂံာ်ဘၣ်ဝဲဒၣ် ပကတဲညီမး, အဃိသတးဒီးန့ၣ်ဒီး သးဂုာ်ကျဲးစၢးအီၣ်တၢ်ဒီးတၢ်လၢ ထီဘိလီၤ. အဃိသတးန့ၣ် တဲဝဲဒၣ် doctor အိၣ်ဧၢ, သးသံကွၢ်နၤတၢ်တခါအံၤ မ့ၢ်သးကဘှီဘၣ်က့ၤကလဲၣ်, ဘၣ်ထွဲဘၣ်ဃးလိာ်သးဒီးတၢ်တခးဖှိၣ်ဘၣ်တခါအံၤအဂ့ၢ်အကျိၤန့ၣ်လီၤ. တဲဝဲဒၣ်ဒ်န့ၣ်, သးကဘၣ်မၤကလဲၣ် ဒ်သိးဒီးသးကဟဲက့ၤခးဖှိၣ်ဒ်သိးလၢညါန့ၣ် တဲဝဲ ပှၤဝဲအံၤဘၣ်ဒီးကွၢ်ထံဝဲဒၣ်မးမးလီၤ, သးတၢ်တကျီၢ်ဒုးတညီလၢၤဘၣ်, တဖှိၣ်ဒ်သိးလၢညါလၢၤဘၣ်, အသးတမုာ်ဘၣ်လၢအကျိၤကျါဒၣ်ဝဲန့ၣ်. ကဲ, ဝံၤဘျီန့ၣ်ဒီး ကွဲးလီၤဝဲဒၣ်လၢပှဲၤဒီးတၢ်ယူးယီၣ်ပာ်ကဲ Mister Win 59 တဲဝဲဒၣ်, ယဆိကမိၣ်သး အဝဲ 59 န့ၣ် အသးနံၣ်ဒီးလီၤတံၢ်လီၤ, Win ခီဒုးကမ့ၢ်လၢအမံၤ အမံၤလိာ်ကွဲဆိကမိၣ်, Win 59 တဲဝဲဒၣ်. ကဲ, ပကလဲၤကနၣ်ကဒါက့ၤလၢ Doctor အိၣ်စံးဆၢအီၤ, Doctor အိၣ်စံးဆၢအီၤ တဲဝဲဒၣ် Mister Win 59 ဧၢ, တဲဝဲဒၣ်ဒ်အံၤ, တၢ်လၢပှၤပိာ်ခွါန့ၣ်နီၤ အတၢ်ထံန့ၣ် အိၣ်အါတအါန့ၣ် ဒိးသန့ၤထီၣ်သးလၢနသူအီၣ်အါ နသူအီၣ်စှၤန့ၣ်လီၤ. လၢပှၤပိာ်ခွါအတၢ်ထံန့ၣ်အိၣ်စ့ၢ်ကီးဒီးအထံဒၢတဖျၢၣ်တဲဝဲ, အထံဒၢမ့ၢ်ပှဲၤန့ၣ် တၢ်တခါန့ၣ် လီၤတံၢ်ဝဲခးဖှိၣ်ဆူၣ်တဲဝဲဒၣ်, အထံဒၢမ့ၢ်တပှဲၤဘၣ်ဒီး နကမၢအခးဖှိၣ်ဆူၣ်လဲၤသးတသ့ဘၣ်, ကသံၣ်သရၣ်တဲအီၤဒ်န့ၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢ ပကတဲတ့ၢ်မး တဲဝဲဒၣ်မ့ၢ်ဘၣ်ကွၢ်ကဒါက့ၤလၢနီၢ်ခိနီၢ်ခီ တဂၤဘၣ်တဂၤန့ၣ် ဒိးသန့ၤထီၣ်သးလၢတၢ်အိၣ်ဆူၣ်အိၣ်ချ့စ့ၢ်ကီး, ဒီးတခါဒ်တဲဝဲဒၣ် တၢ်လၢနတၢ်ထံလၢအအိၣ်ဃာ်လၢအဒၢပူၤတခါန့ၣ် အမ့ၢ်ဟးထီၣ်ကွံာ်ကိးမုၢ်နံၤကိးမုၢ်နံၤဒဲးန့ၣ် တဲဝဲဒၣ် လၢအဝဲကဟဲက့ၤပှဲၤထီၣ်ကဒါက့ၤအဂီၢ်န့ၣ် မ့မ့ၢ်လၢပှၤညါဘီၣ်န့ၣ် Doctor အိၣ်တဲအီၤလၢမ့မ့ၢ်လၢပှၤညါဘီၣ်န့ၣ်ဒုး အဟဲက့ၤပှဲၤထီၣ်က့ၤချံဝဲ တၢ်ပှၤဒူၣ်န့ၣ် သွံၣ်ဆူၣ်ထံဆူၣ် ပှၤဂံၢ်ဆူၣ်ပှၤဘါဆူၣ်ဒီး မ့မ့ၢ်လၢပှၤညါပှၢ်ထီၣ်န့ၣ် တဲဝဲဒၣ် တုၤမ့ၢ်လၢအမ့ၢ်ဟးထီၣ်တဘျီန့ၣ် လိၣ်လိၣ်ကဟဲက့ၤပှဲၤထီၣ်ကဒါက့ၤ နဘၣ်အိၣ်ခိးသူတၢ်ဆၢကတီၢ် တဒ်သိးဒီးနညါဘီၣ်လၢညါခါဘၣ် တခါဒ်အံၤ တဲဝဲဒၣ် မ့ၢ်ပှၤညါပှၢ်တနီၤနီၤန့ၣ် ဒီးအတၢ်တကျီၢ်န့ၣ် ထုးထီၣ်ထုးလီၤဝဲဒီယုၢ်လီၤ တဲဝဲဒၣ် နထုးထီၣ်ထုးလီၤဝံၤဘျီတၢ်ခါန့ၣ် တၢ်ပဖျိးဒီး တနံၤခံဘျီသၢဘျီလီၤ နတၢ်န့ၣ်ဒီးကလဲၤဖျိးကယါလဲၣ် ကသံၣ်သရၣ်အဲၣ်ဒိးတဲအီၤယါန့ၣ်မး အဝဲန့ၣ် เป็นเรื่องปกติ မ့ၢ်ဒၣ်တၢ်ယိယိလီၤ တမ့ၢ်တၢ်လၢလီၤဘၣ်ယိၣ်သးအုးနီတမံၤဘၣ် တဲဝဲဒၣ်ဒ်န့ၣ် ကသံၣ်သရၣ်တၢ်တဲအီၤသးကနၣ်ကနၣ်လၢနတဲဒီးနတၢ်နဟူးမုာ်က့ၤ တဲဝဲဒၣ်နၤတဂၤန့ၣ် အဃိသတးဒီးန့ၣ် ခီဖျိလၢနဟူးမုာ်န့ၣ် ဒီးနညါပှၢ်ထီၣ်လံန့ၣ် နဘၣ်သူတၢ်ဆၢကတီၢ်တစဲးဖိ ဒ်သိးဒီးနတၢ်န့ၣ် ကဟဲက့ၤဖှိးဖးထီဒ်သိးလၢညါအဂီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်သးကဟ့ၣ်ကူၣ်နၤဒ်အံၤ ခွါကၠီဃဲ တဲဝဲဒၣ်လၢနဘၣ် exercise တစဲးဖိ တၢ်ဝဲတဲဘၣ်ကသံၣ်သရၣ်လၢတဲဝဲဒၣ်သး exercise န့ၣ် တမုာ်ဒိၣ်ဒိၣ်ဘၣ် အဃိသတးကသံၣ်သရၣ်တဲအီၤလၢနဘၣ် exercise တစဲးဖိ စံၣ်ထီၣ်ထီၣ် စံၣ်လီၤလီၤလၢဒၢးပူၤလီၢ်ပူၤ မဒုမတၤသ့ၣ်တဖၣ်မ့ၢ်ဝံၤဘျီန့ၣ်ဒီး တဲဝဲဒၣ် နဘၣ်ကိးသူၣ်ကိးသးတစဲးဖိ မၤလီၤစှၤကွံာ်အီၤ နတၢ်ဟူးတၢ်ဂဲၤတခါန့ၣ် နီၢ်ခံသီတဘျီသၢသီတဘျီကမ့ၢ်တၢ်လၢအဂ့ၤလီၤ. တဲဝဲဒၣ်နမ့ၢ်တပျ့ၤယါန့ၣ်ကိးမုၢ်နံၤဒဲးဒုးတကဲထီၣ်ဘၣ် နထံကမျၢၢ်တပှဲၤထီၣ်ဘၣ် တဲဝဲဒၣ် ပှဲၤထီၣ်တချုးဘၣ်ဒီး လၢကွံာ်လီၤ. အဃိသတးန့ၣ် တဲဝဲဒၣ်လၢညါန့ၣ် နတၢ်သၢပျၢ်န့ၣ် ဖျိးတုၤတခါဘျီလီၤ ကၠီၤတီတီနခီၣ်မုၢ်ခိၣ်လီၤ တဲဒၣ်တလဲၤနီတပူၤလၢၤဘၣ် တၢ်တခါန့ၣ် မ့ၢ်တုၤလၢလီၤကၠီၤဘၣ်နခီၣ်မုၢ်ခိၣ်ဘျီန့ၣ် နတၢ်န့ၣ် နတၢ်ထံၣ်လီၤသံးလံ တဲဝဲ နဘၣ်အိၣ်ဘှံးက့ၤလီၤ ဒ်သိးဒီးကပှဲၤထီၣ်အဂီၢ်န့ၣ် အဝဲဒၣ်ကသံၣ်သရၣ်န့ၣ် တၢ်တဲအီၤကန့ၣ် အဃိသတးန့ၣ်ဒီး တဲဝဲဒၣ်မ့ၢ်သ့မ့ၢ်ဘၣ်ဃီန့ၣ်ဒီး တၢ်မံတၢ်ဂဲၤမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, နဘၣ်ဂဲၤကျဲးစၢးဟးဃုအီၣ်တၢ်လၢအကဲဘျုးကဲဖှိၣ် ဝံၤဘျီန့ၣ်ဒီး ဒ်သိးဒီးတၢ်ဖံးတၢ်ညၣ်ဘၣ်တနီၤနီၤ, တၢ်အသူၣ်ဘၣ်တနီၤနီၤ, နအီၣ်န့ၣ်ကဲထီၣ်က့ၤတဲဝဲဒၣ်, မၤအါထီၣ်ဝဲဒၣ် နထံကမျၢၢ်တခါန့ၣ် ပှဲၤဝဲဒၣ်ချ့ တဲဝဲ ယိၤတဲဝဲဒၣ် ช่วยทำให้เสริมสร้างน้ำอสุจิมากขึ้น ဒုးပှဲၤဒုးအါထီၣ်ဝဲဒၣ်နတၢ်ထံခါန့ၣ်ချ့န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢသံးလၢမ့ၤတကပၤဃီန့ၣ် နမၤမ့ၢ်စှၤဒီး နမ့ၢ်တမၤလၢၤဘၣ်န့ၣ်ဒီး မ့ၢ်တၢ်လၢအဂ့ၤလီၤ. ဘၣ်မနုၤဃိသတးလဲၣ် တၢ်သ့ၣ်တဖၣ်န့ၣ် တမ့ၢ်ထဲလၢ အဝဲဒၣ်မၤဟးဂီၤနတၢ်အိၣ်ဆူၣ်ချ့တမ့ၢ်ဘၣ်, မၤဝံၣ်လီၤက့ၤနတၢ်တဘိန့ၣ်အကီၢ်က့ၤ တဲဝဲဒၣ်နမၤရၤရၤဘျီန့ၣ် လၢညါန့ၣ် နတၢ်မ့ၢ်မၤတၢ်ယါန့ၣ် အီၣ်လီၤဝဲခိၣ်လီၤပဲလီၤပဲလီၤပဲ တပျၢ်ညါဒီးပှၤတမိၢ်ထီၣ်ခိၣ်လၢၤ ကသံၣ်သရၣ်တၢ်တဲအီၤဒ်န့ၣ်က့ၤ. အဃိသတးဒီးန့ၣ် တဲဝဲဒၣ်လၢခံကတၢၢ်န့ၣ်ဒီး ကွၢ်ထွဲလီၤနတၢ်အိၣ်ဆူၣ်အိၣ်ချ့ အီၣ်တၢ်လၢအကဲဂံၢ်ကဲဘါ ဝံၤဘျီန့ၣ် ထုးလီၤစှၤကွံာ်နတၢ်တခါန့ၣ်တက့ၢ်. အဃိသတးဒီးန့ၣ် နမၤပၠးကွၢ်တဲဝဲဒၣ် နတၢ်မ့ၢ်တခးဖှိးကဒါက့ၤ ဝံသးစူၤ လၢညါန့ၣ် တဲဝဲဒၣ်နတၢ်န့ၣ်လီၤကၠီၤဘၣ်တီတီဖဲနခီၣ်မုၢ်ခိၣ်လီၤန့ၣ် တဝီညါအံၤန့ၣ် မ့ၢ်တတုၤလၢသၢပျၢ်ဘၣ် ဘၣ်ဆၣ်ဒီးခံပျၢ်ဒီးတထါန့ၣ် တဲဝဲဒၣ် အစံၣ်တပူၤဘၣ် နဘၣ်ဂုာ်ကျဲးစၢးပၠးကွၢ်ဒ်န့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ်ကသံၣ်သရၣ်ဟ့ၣ်ကူၣ်ဟ့ၣ်ဖးကဒါက့ၤအီၤ အဃိသတးဒီး အဝဲပှၤလၢအကွၢ်ယၤ တၢ်ကစီၣ်သ့ၣ်တဖၣ်ဒီး ယဆိကမိၣ်သးလၢတၢ်တခါဒီးကကဲဘျုးက့ၤလီၤ. ဘၣ်မနုၤဃိသတးလဲၣ် ယဆံးကွၢ်လၢပှၤလၢအကွၢ်ယၤန့ၣ် ပှၤလၢအညါပှၢ်န့ၣ် အနီၣ်ဂံၢ်ဖးအါညါက့ၤ ပှၤလၢအကွၢ်ယၤ ပှၤလၢအညါဘီၣ်ပှၤ 20 ဘျဲၣ်ဘျဲၣ် 30 ကပိာ်ကပၤန့ၣ် ဒုးကွၢ်ယၤအါကတၢၢ်လီၤ တၢ်တဒူၣ်န့ၣ် အဃိသတးဒီးပှၤလၢအညါပှၢ်န့ၣ် ကွၢ်ယၤ 9 မျးကယၤ ဝံသးစူၤ 6 မျးကယၤ 7 မျးကယၤညါစ့ၢ်ကီး အဃိသတးဒီးဖးအါညါ တၢ်တခါဒီးယဆိကမိၣ်သးလၢကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် လၢပှၤလၢအကွၢ်ယၤလၢအညါပှၢ်သ့ၣ်တဖၣ်လၢအဘၣ်သဂၢၢ်ဒီးတၢ်ကီတၢ်ခဲဒ်အံၤသ့ၣ်တဖၣ်မ့ၢ်အိၣ်ဘၣ်ဖုးမ့ၢ်နီၤ ကကဲဘျုးကဲဖှိၣ်လၢသုဂီၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢအတၢ်န့ၣ်တခးဖှိးဘၣ် အဲၣ်ဒိးခးဖှိးက့ၤဝဲဒၣ် ဒ်သိးဒီးအညါဘီၣ်အခါန့ၣ်လီၤ. တဲဝဲဒၣ်ဒ်န့ၣ် ဒုးသ့ၣ်ညါသမူသကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.